ဟူထီၣ်က့ၤ ဖျါသးလၢကအိၣ်တ့ၢ်လီၤမး တ့ၢ်လီၤဒုးကဖံးအါထီၣ် ဟဲအိၣ်ကျၢၤထၢသးလၢကီၢ်ဆၢမး ဖျါသးန့ၣ် အဃိန့ၣ်လီၤဂာ်လၢဝဲကီၢ်ဆၢန့ၣ် ကဟဲအိၣ်အါထီၣ်က့ၤဝဲဒၣ် လၢဃိာ်ကျိနံၤနာ်က့လီၤဂာ် ကဟဲအိၣ်ဝဲဘၣ်ယၤ နာ်က့န့ၣ် လၢသူဝဲနံၤဟီဒုးဆိကမိၣ် ကဟဲဟံးအါထီၣ်ဘၣ် တတဲဟီဒုး ကြၢးလၢအဝဲ ဟဲဟံးဝဲဒံးဘၣ်မး ဘၣ်မနုၤန့ၣ် ပတတဲသကိးလီၤတံၢ်လီၤဆဲးဒံးဘၣ်အဃိန့ၣ် မ့ၢ်ယသူဘၣ်လၢဖုကၠီၣ်နံၣ်ဟီဒုး ဖုကၠီၣ်နံၣ်ဟီဒုး အဝဲတဲဝဲညီညီဖိလီၤတဲလၢ အတဟဲဆီလီၤလီၤဘၣ် တဟဲဟံးဘၣ် ကဟဲကစိာ်လီၤလီၤအသး နာ်က့န့ၣ် ကလဲၤထံၣ်လိာ်သးဒီးသး ကလဲၤထံၣ်လိာ်သးဘျီဒုး ယဆိကမိၣ်အထံၣ်လိာ်န့ၣ် ဒ်သိး သုးက့နွံပှၤလၢအလဲၤထံၣ်လိာ်သးဒီး BGF ဒူၣ်န့ၣ်ဝံၤန့ၣ် လဲၤလၢသးဘျီန့ၣ် တဲလၢ သးဝဲသ့ၣ်န့ၣ် သးတအဲၣ်ဒိးတၢ်တီၢ်လီၤသဲကျိပူၤဘၣ်. အဃိန့ၣ် ဖျါသးလၢ အမ့ၢ်ဟဲထီၣ်အါထီၣ်ဒီးအိၣ်ဒ်န့ၣ်န့ၣ် ကပျဲအိၣ်ဝဲလီၤမး ဖျါသးန့ၣ် အဝဲန့ၣ် ကကၠီပျဲအဝဲလၢ ကဟံးတၢ်ပ့ၤလီၤလၢဟဲလီၤဒုး ကတက့ၤလၢၤဘၣ် မ့ၢ်မ့ၢ်ခါခါလီၤ. တဲအဃိန့ၣ် အဝဲကဆှၢထီၣ် BGF ကဆှၢထီၣ်ဝဲအသုးန့ၣ် ပမ့ၢ်ကဲအသုးဒီး ပမ့ၢ်အီၣ်အလါလဲဒီး ပမ့ၢ်အီၣ် ပမ့ၢ်တီခိၣ်မ့ၢ် ပမ့ၢ်ခီၣ်တီခိၣ်မ့ၢ်သး ပမ့ၢ်ကဲပျဲၢ်ဒုးမ့ၢ်ဝဲန့ၣ် အဝဲကတူၢ်လိာ်န့ၣ် နာ်က့န့ၣ် ဝဲဒုးပတတူၢ်လိာ်ဒ်န့ၣ်ဘၣ်န့ၣ် တလိၣ်ဟဲထီၣ်ဘၣ်. ပတၢ်ခွဲးယာ် ပထံရူၢ်ကီၢ်သဲးအိၣ်ဒံး ပတၢ်မုၢ်လၢ် ပတၢ်တိာ်ပာ် ပတၢ်မိၣ်န့ၢ်သးလီ ပဖီတၢၣ်အိၣ်ဒၣ်ဝဲ အဆီဆီတမံၤဖီတၢၣ်သး အဝဲဖီတၢၣ်ဘၣ်အဃိ ဒုးဝဲဒုး ပတတူၢ်လိာ်မး အဝဲဟဲန့ၣ် ပတတူၢ်လိာ်ဘၣ်ဒီး ခဲနာ်က့န့ၣ် ပဘၣ်တဲတယါဝံၤလၢပတတူၢ်လိာ်ဘၣ်ပအိၣ် ယမနၤ ပတၢ်ဒုးတၢ်ဘၢပဟီၣ်ဝီပကစၢ် တလိၣ်လၢအဝဲသ့ၣ်ဟဲအိၣ်ဘၣ် တလိၣ်ပှၤဟဲအိၣ်ဘၣ်. ယဆိကမိၣ်တယံာ်ဘၣ်န့ၣ် တၢ်ကဘၣ်သးသးတခါခါလီၤမး အဝဲန့ၣ် ထံကီၢ်သဲးကလဲၤကလဲၣ်ဝံၤဒီးလၢသုးဂ့ၢ်ဝီန့ၣ် အဝဲကဟံးဝဲတၢ်ခွဲးယာ် ကဒုးထီၣ်မနုၤလဲၣ်ဒီး ယဆိကမိၣ်ကဘၣ်စးထီၣ်လီၤတခါခါလီၤ. အဒိန့ၣ် ယဲယကွၢ်န့ၣ် ယီၤသုးလၢအဝဲ SSA န့ၣ် လဲၤထီၣ်ခးဒၣ်ပှၤလၢကလံၤကၠီတဒူၣ် အဃိန့ၣ် လဲၤထိလဲၤမၤဝံၤဒီး လဲၤထီၣ်ခးဝဲဒၣ်န့ၣ် နလၢပယီၤထံသးတကျဲ ပယီၤမနီၤလီၤလၢ ကဟ့ၣ်ဝဲဒၣ်တၢ်ခွဲးတခါခါ တၢ်ဘၣ်ဘျုးတခါခါဒ်န့ၣ်ဒီး မၤထွဲဝဲဒၣ်ပယီၤတန့ၣ်လီၤ. ပကကဲဝဲဒၣ်တၢ်စးသးဒ်လီၤ ခဲနာ်က့ အဆၢထီၣ်ပှၤန့ၣ် မ့ၢ်ဒၣ်တၢ်ရဲၣ်ကျဲၤဝဲန့ၣ် ကစးထီၣ်ဝဲအဂီၢ်လီၤ. မ့ၢ်တဲလိၤလိၤန့ၣ်ဒုး ပပာ်ဂံၢ်ပာ်ဘါပနာ်န့ၢ်အီၤဒီး တသ့ဒံးဘၣ် အဝဲန့ၣ်လၢ ပခိၣ်နၢ်လၢမၤတၢ်ခဲန့ၣ် ပကတူၢ်လိာ်ပယီၤတၢ်ရဲၣ်ကျဲၤ ပယီၤဟ့ၣ်လီၤဟုသးဒီးကတူၢ်လိာ်ဟုသး ပယီၤဟ့ၣ်လီၤတၢ်ခွဲးလၢကမၤလၢာ်မၤလ့ကမၤမုၢ်ကျိၤဝဲၤပတူၢ်လိာ် ပယီၤဟ့ၣ်လီၤတၢ်ခွဲးလၢကမၤတၢ်ရဲၣ်တၢ်ကျဲၤသီ ပယီၤသးလီဝဲသီဒီး ပမၤထွဲယါန့ၣ်ဒုး ကတၢၢ်လံမး တူၢ်လိာ်တသ့ဘၣ်ဝံၤဒီး ခဲအံၤလၢ တၢ်မနုၤကီၢ်ဆၢမ့ၢ်ဂ့ၤ တၢ်ပာ်ဖှိၣ်မၤသကိးလၢတၢ်နၢ်ပၢၢ်သးဖီခိၣ်ဒီး ပတဒုးထီၣ်လၢတၢ်ဒုးတၢ်ယၤလၢၤဘၣ် ပကတဲလၢထံကီၢ်သဲး တဲယါမးမးန့ၣ် ကတဲလၢထံကီၢ်သဲး တဲထံကီၢ်သဲးတဲတဘၣ်က့ၤဘၣ် တၢ်ထံကီၢ်သဲးပတတဲန့ၢ်အီၤက့ၤဘၣ် ဝံၤဒီး ပယီၤကယီကယီကယီန့ၣ် နဝံၤထီၣ်ခိၣ်တန့ၢ်လၢၤဘၣ် အဝဲန့ၣ် ယဆိကမိၣ်လီၤမး အဝဲန့ၣ် လၢတၢ်အိၣ်သးခဲန့ၣ် တယံာ်ယွၤန့ၣ် တၢ်ကဘၣ်မၤသးတခါခါလီၤ ကၢ်သိးကဲလၢ တၢ်မ့ၢ်စးသးလံန့ၣ် ပဝဲလၢအတီခိၣ်မဲန့ၣ် မ့ၢ်တမၤနီတမံၤဘၣ်န့ၣ် မ့ၢ်အိၣ်ဝဲဒ်သိးကီၢ်ကရံးအတၢ်အိၣ်သးကန့ၣ်အဖီခိၣ် မ့ၢ်မၤကဒီးကန့ၣ်န့ၣ် ပဝဲပတဘၣ်မၤထွဲကန့ၣ်လၢၤဘၣ်မး ပဘၣ်ဆၢထၢၣ်ဖိဖျါဖျါ ပဘၣ်မၤသကိးက့ၤလီၤ ပသကိးကန့ၣ် ပဘၣ်ဒီသဒၢလိာ်က့ၤပသးလီၤ ခီတရံးလါလဲၣ်န့ၣ် တၢ်ဝဲန့ၣ်လီၤ ခီတရံးလါလဲၣ် အမ့ၢ်တၢ်ဘၢၣ်စၢၤမ့ၢ်စးထီၣ်မၤတခါခါဒီး ပဘၣ်မၤလီၤန့ၣ် တအိၣ်လၢၤဘၣ်တၢ်ဆၢကတီၢ်လၢာ်လံမး အတၢ်ခွဲးန့ၣ် အလၢာ်ကတၢၢ်ဖဲလံမး ဝံၤဒီးအမၤမုၢ်ကျိၤကီးန့ၣ် တၢ်ဂ့ၢ်ကီအိၣ် အမၤမုၢ်ကျိၤကီးဒီး ကဲထီၣ်က့ၤလံၣ်အီၣ်လီအီၣ်ဝဲဒၣ် ခီပနံၣ် ကဲထီၣ်လံၣ်အီၣ်လီအီၣ်ဝဲဒၣ်ကမဲာ်န့ၣ်အိၣ် အဂ့ၢ်န့ၣ်ထီမး အဃိန့ၣ် ယဆိကမိၣ်ခဲအံၤန့ၣ် ကလဲၤသးဖးဖးလံလၢပတသ့ၣ်ညါန့ၣ် ကအိၣ်ဘျုးခါလံမး အဃိန့ၣ် ယဆိကမိၣ် ပှၤဘၣ်မူဘၣ်ဒါလၢ မၤမုၢ်ကျိၤကီးမ့ၢ်ဂ့ၤ အမၤတလၢဒၣ်န့ၣ် ကအိၣ်တဘျုးတီၤတဘျုးခါလံ ပတသ့ၣ်ညါခဲလၢာ်ဘၣ်. ဒ်သိးပသ့ၣ်ညါအသိးန့ၣ်လၢ ကီၢ်သူလ့ၤခိၣ်နၢ်လၢသုးကျါတၢ်လဲၣ်န့ၣ် အမၤမုၢ်ကျိၤကီးအိၣ်ဒီး မၤကမူၤကမၣ်ဝဲဒၣ် ကမျၢၢ်အမုၢ်ကျိၤကီး ဒ်သိးပတဲလၢလံၣ်အီၣ်ဝဲန့ၣ် ကွဲးထီၣ်လံာ်မၤတအိၣ် အဃိန့ၣ်လၢပှၤခိၣ်နၢ်အဒိၣ်ကျါန့ၣ် မၤတ့ၢ်တၢ်ကန့ၣ်အိၣ် အခဲန့ၣ် ပယီၤကမၢကဒီး ကလဲၤခူၣ်လၢာ်ကမၤမနုၤလဲၣ်န့ၣ် ဟ့ၣ်တၢ်ခွဲးဒၣ်န့ၣ်န့ၣ် ကမၤတနီၤ ကမၤဘၣ်တနီၤ အခဲန့ၣ် တၢ်ဝဲန့ၣ်န့ၣ် ယဆိကမိၣ် ထဲန့ၣ်တကးဘၣ် ပှၤဂၤန့ၣ် တဘျုးဂၤပတသ့ၣ်ညါခွဲးဘၣ်န့ၣ်အိၣ်ဒံး ဘၣ်ဒိဘၣ်ထံးကမျၢၢ် ပတသ့ၣ်ညါထွဲခဲလၢာ် ကမျၢၢ်ကတူၢ်ဘၣ်ကစုယၤန့ၣ်အိၣ်တဘျုးတီၤတဘျုးဂၤမး ယဆိကမိၣ်မ့ၢ် တၢ်ဒုး ပယီၤမ့ၢ်ပိာ်ဆိဝဲမ့ၢ်ဂ့ၤ တၢ်အိၣ်သးကပၤပၤဖီခိၣ်ဒီး လၢဟီဒုးကျိဘၣ်ပိာ်မ့ၢ်ဂ့ၤဒ်ကပိာ်လီၤ ဒီး ပကဘၣ်ဆၢထၢၣ်က့ၤ ဖျိဖျါဖျါယါန့ၣ် လၢ တမ့ၢ်ထဲ ယၤတဂၤယထံၣ်ဘၣ် ပှၤအါဂၤ ခိၣ်နၢ်အါဂၤန့ၣ် ထံၣ်ယါန့ၣ်အိၣ်ဒီဒူၣ်ဒံးမး အဃိန့ၣ် ဆိကမိၣ် ပကဘၣ်စးထီၣ်မၤပျီပျီရှဲရှဲရှဲလဲၤလဲၤယါန့ၣ်ဝံၤဒီး ဘၣ်မနုၤဃိပမၤ ဘၣ်မနုၤဃိမၤ ပဘၣ်ဒုးသ့ၣ်ညါကမျၢၢ်ဘျီဃီဘျီဃီဒီး ပဆဲးကျိးဒီး အသိးန့ၣ်နမၤန့ၢ်မံၤဒံးဘၣ်န့ၣ် နဘၣ်တဲရှဲဘျီ တဲရှဲဘျီရၤလီၤဘျီဃီဘျီဃီယါန့ၣ်ဒီး ဝဲပမၤတၢ် ဘၣ်မနုၤဃိပမၤလဲၣ်ဒီး ပကသ့ၣ်ညါထွဲမးဒီးပမၤတၢ် နမ့ၢ်ပာ်ဖျါယါန့ၣ်ကမျၢၢ်လီၤ ယတၢ်ကစီၣ်န့ၣ် ယတန့ၢ်ဘၣ် နာ်က့ယန့ၢ်ဘၣ်ဒီးလၢဝဲ နတဲယဟဲအါထီၣ်န့ၣ် လၢဖၣ်ပူၣ်တပၤန့ၣ် အဆှၢအါထီၣ်ဝဲဒၣ် 122 ခိၣ်ဝံၤလီၤန့ၣ် 83 ခိၣ်လီၤ server IP server န့ၣ် ခွံခိၣ် န့ၣ်န့ၣ်ဘၣ်ဟ့ၣ်လီၤကီးန့ၣ် အဃိန့ၣ် လၢဖၣ်ပူၣ်လၢသုးက့ယဲၢ်တပၤနာ်က့ အဆှၢအါထီၣ်ကျိဒိၣ်ယံၤမး ကျိဒိၣ် ဆှၢအါထီၣ်တၢ်ပီးလီၤ ပကဖီၣ်လိာ်စုဒီးပဆဲးကျိးသးဒီး ယအိၣ်လၢအဝဲ ဆဲးကျိးတၢ်ညီလီၢ်ဒီး ဟူးဂဲၤကဒီး ပဆဲးကျိးသး ပတဲကျိးကွ့ၢ်ကွ့ၢ် န့ၣ်ယတကိးကဆီလၢၤဘၣ် ဘၣ်မနုၤန့ၣ် အမ့ၢ်ထီၣ်ဒီးမ့ၢ်စးထီၣ်ဆိဝဲန့ၣ် ဂ့ၤဒိၣ်မးဆါလၢ ပဘၣ်ပလီၢ်သးလၢအကပုာ်လၢအကယူၢ်လီၤပှၤဘၣ်န့ၣ် ပဒီဘၣ်သးကညီထီၣ်ကဲ ပှၤလၢအိၣ်ဂၢၢ်လၢန့ၣ် အတဂီၢ်ဒီးလီၤဃံၤဝဲဒၣ်တဂၤတဂၤန့ၣ် ပထံၣ်အီၤကန့ၣ်မး အဃိန့ၣ်န့ၣ် မ့ၢ်ရှဲမ့ၢ်လီၤလဲကန့ၣ်န့ၣ် ရှဲဒိၣ်တၢ်မး ညီညီဒီး ပကလီၢ်တၢ်ပဒီသးအဂီၢ် အခဲခီန့ၣ် ပှၤတဂၤလၢအကျိၤအကျဲ လၢတၢ်ကစီၣ်တၢ်ကစီၣ်အကျိၤ ပမၤဆူၣ်ထီၣ်က့ၤတၢ်ကစီၣ်အကျိၤ update သးမ့ၢ်ဂ့ၤ တၢ်ကစီၣ်န့ၣ် လူၤထီၣ်က့ၤတၢ်ခံမ့ၢ်ခံကန့ၣ်န့ၣ် ယဆိကမိၣ်ဂ့ၤဖးဒိၣ်လံမး ဒီးပတၢ်ဟူးတၢ်ဂဲၤပတမ့ၢ်ဘၣ်န့ၣ် ပကတီၤသးဖဲကြၢး တၢ်တလၢတပှဲၤနာ်က့န့ၣ် နၢ်ပူၤတလၢတပှဲၤအပခီဖျိန့ၣ် အခဲခါန့ၣ်န့ၣ် မ့ၢ်တလၢတပှဲၤနာ်က့န့ၣ် ပကတီၤသးဖဲကြၢးကစီဒီဒုး ပှၤဖဲကကဲသးလီၤတလိၣ်ဘၣ် မ့ၢ်လၢတၢ်ကစီၣ်တၢ်ဒုးတၢ်ကစီၣ်န့ၣ် မ့ၢ်ဆူၣ်ထီၣ်က့ၤန့ၣ်ဘၣ်လံ. မ့ၢ်လီၤ, မ့ၢ်လီၤ.